ဟါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲးနီၤ, မၤဒီးလၢမုၢ်ဟါလံနီၤ, မိၢ်ပၢ်ဖံဖု ခိၣ်နၢ်သရၣ်သမါဒီးတံၤသကိးဖိဒိၣ်ကၢ်လံၤ လၢအပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, ပှၤတဲညီလိၤလိၤမၤတပ့ၢ်ဘၣ်နီၤ, ကိးမံ, ကိးမံဘျီန့ၣ် ယၤဒၣ်န့ၣ် ယမ့ၢ်ကိးမံဘျီန့ၣ် ယမၤတပ့ၢ်ဘၣ်နီၤ, သွ့တိထီၣ်, ကီၢ်ကၢ်ကံထီၣ်, ပှၤဆိကမိၣ်လၢ ယလီၤ ကလဲၣ်တယိၣ်စီၤ လီၤဒီးသးတမ့ၢ်ဘၣ်, တၢ်အိၣ်ဆူၣ်အိၣ်ချ့တဒ်သိး ယမ့ၢ်ကိးမံယဟး ယခိၣ်မူနၢ်မူ ဒ်သိးလၢ ပတဲဒ်လဲၣ်နီၤ, တမ့ၢ်လၢမူၤသံးဘၣ် ခိၣ်မူနၢ်မူလၢမၤတပ့ၢ်ဘၣ်န့ၣ်, ကီၢ်ကၢ်ခံဒီးထီၣ်ယမၢယလံၤယီၢ်ဒီနံၤညါတၢ်နံၤညါ, အဃိသတးဒီး ကဟဲတဲလီၤတၢ်ကစီၣ်လၢမုၢ်ဂီၤလံ ထံၣ်တၢ်ကစီၣ်န့ၣ် အိၣ်ဒီဒူၣ်ညါ ကဟဲတဲလီၤ ကဟဲပဲာ်ထံနီၤဖးဂုာ်ဒီပုၢ်ဝဲၢ်ဒီး မၤတပ့ၢ်ဘၣ် ပှၤအါဂၤတၢ်ဆါအိၣ်အါမံၤ, ပှၤတနီၤနီၤအိၣ်တမျိုးဒ်သိးယလူၢ်ဖံၣ် အဝဲဒၣ်ယဟံးအဒိဒီး တၢ်ဆါအိၣ်တမျိုးယၤဒီး ကအိၣ်တမျိုး ပသးပှၢ်ထီၣ်ဘျီန့ၣ် ပတဲယၤလဲၣ်နီၤ, ပစံၣ်တပူၤဘၣ်တၢ်တခါန့ၣ်, တၢ်လၢဒူလၢခိၣ်အံၤန့ၣ် အိၣ်တပူၤဆါတပူၤဆါ အိၣ်တပူၤသံတပူၤသံလီၤ ပကတဲမၤဒ်န့ၣ်. သနာ်က့ဒီး ယတၢ်ကစီၣ်အိၣ်တခါလၢယဘြီခုဆှၢန့ၢ်ယၤနီၤ, ဖဲတၢ်တနံၤညါအံၤလီၤ ကွဲးလီၤဝဲဒၣ်ဒီးပာ်ဖျါထီၣ်ဝဲဒၣ်ဒီးတၢ်ဂီၤတဘ့ၣ်ဒီး ကတဲမးလိၤလိၤဒီးပၢ်ဒီးပှၤ ဘျီၣ်ကရူၢ် လီၢ်လံၤတဂၤနီၤ, ဘျီၣ်ကရူၢ်တဂၤလၢယ interview ဘၣ်အီၤက့ၤနီၤ, ယဆိကမိၣ်ယကဒုးကွၢ်ဒီပုၢ်ဝဲၢ်ကသ့ၣ်ညါနီၤ လၢသီးဆ့ကၤသူသူတဂၤအံၤ အဝဲဒၣ်န့ၣ် ယ interview ဘၣ်အီၤက့ၤ, မ့ၢ်ပှၤလၢအမံၤဒိၣ်သၣ်တုၤဒီး မ့ၢ်စ့ၢ်ကီးပှၤတဂၤလၢအရ့ဒိၣ်ဒိၣ်မးလၢ ဖၣ် Democrat အပူၤ, Democratic အပူၤလၢအကီၢ်ကၠီၣ်တဲၣ် အဝဲဒၣ်န့ၣ် အါတက့ၢ်န့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် အိၣ်ဝဲဒၣ်လၢ ပကတဲလၢဖၣ်ကတၢၢ်နီၤ, တၢ်ကစီၣ်န့ၣ် မၤတံၤဆိ online ပာ်ဖျါထီၣ်ဝဲဒၣ် ဒီပုၢ်ဝဲၢ်သ့ၣ်နီၤ, ပကလဲၤကဘၢဘၢ ဒီးတဲဝဲဒၣ် တၢ်လၢဖီအီန့ၣ် ပကတဲမး ผู้อำนวยการ နီၤ ပှၤလၢအဒိၣ်ကတၢၢ်ဖဲတၢ်ဃုထၢတၢ်တနံၤန့ၣ် တဲဝဲဒၣ် ဘၣ်ဃးလၢ စီၤကၠီကီ နီၤ အဝဲကဲစီၤကၠီလၢ အမ့ၢ်အံၤအံၤလၢအသီးဆ့ကၤဃးဃးတဂၤအံၤနီၤ အဝဲဒၣ်န့ၣ် ဒုးအိၣ်ထီၣ်ဝဲဒၣ် မၤဒၢၣ်ဝဲဒၣ်ပၢၤကီၢ် ပကတဲမးတီဆီဒီနီၤ လၢတၢ်ဃုထၢခိၣ်နၢ် အဆၢကတီၢ် သးဖးဒူညါယ့ၤနီၤ, အဃိသတးန့ၣ် ဘၣ်ဝဲတၢ်ကမၣ် သနာ်က့န့ၣ် ပကလဲၤကွၢ်လၢတၢ်ကစီၣ်ဒ်သိးလၢ စီၤစီၤ ထၣ်နံၣ်ဖိ ဆါယနၣ် အဝဲဒၣ်ပာ်ဖျါထီၣ်က့ၤဝဲဒၣ်န့ၣ် တဲဝဲဒၣ်တၢ်တဘၣ်ဃးဒီး အဝဲဒၣ် ဖၣ်ကံၣ် Democrat အဖၣ်ကံၣ်ဘၣ် တဲဝဲဒၣ်ဒ်န့ၣ်, အဃိသတးန့ၣ် မ့ၢ်အတၢ်ဂ့ၢ်လၢအကစၢ်တဂၤဂီၢ်လီၤ. အဝဲဒၣ်န့ၣ် မ့မ့ၢ် ပကိးမး စီၤစီၤထၣ်နံၣ်ဖိဒီး ပသ့ၣ်ညါအီၤလီၤတံၢ်လီၤဆဲး, ဟဲအိၣ်ဘၣ်လၢယဟံၣ်ယဃီ ဟဲအီၣ်ဘၣ်မ့ၤလၢယဒၢးယလီၢ်က့ၤ, ယမ့မ့ၢ်ပှၤဆံးက့နံၣ်ဖိတဂၤဘၣ်ဆၣ်သနာ်က့ အဝဲဒၣ်န့ၣ် ဟ့ၣ်တၢ်အရ့ဒိၣ်လၢယဂီၢ်ဒီး ယအိၣ်ဒီးတၢ်ဆၢကတီၢ်လၢ interview ဘၣ်အီၤစ့ၢ်ကီးန့ၣ်လီၤ. ပကတဲယလဲၣ် အဝဲဒၣ်န့ၣ် ပကတဲမး ခိၣ်နၢ်တဂၤဂ့ၢ်တစဲးဖိနီၤ စီၤစီၤ ထၣ်နံၣ်ဖိ ဆါယနၣ် အဒံးစီၤစီၤလၢပူၤကွံာ် အမ့ၢ်မတၤတဂၤလဲၣ် အမၤတၢ်ပှဲၤနံၣ်လဲၣ် တၢ်လၢအကဲဘၣ်ဝဲခိၣ်နၢ်န့ၣ် ယဆိကမိၣ်တစှၤန့ၣ် 14 နံၣ် 16 နံၣ်ဘၣ်, ဒီးဝံၤဘျီဒီး အဝဲအိၣ်ဒီးမူဒီးဒါသ့ၣ်တဖၣ်လၢ ကကဲထီၣ်ပှၤဟ့ၣ်ကူၣ်ဟ့ၣ်ဖးတၢ်လၢပဒိၣ်ဖးဒိၣ်သ့ၣ်တဖၣ်ကိးဘျီဒဲး, ဒီးခဲခဲအံၤန့ၣ် အဝဲအိၣ်စ့ၢ်ကီးဒီးမူဒီးဒါလၢ Democrat အဖၣ် အဃိသတးန့ၣ် တဲကျၢၤ တဲနၢ်ပၢၢ် စ့ပၠးက့ၤဝဲဒၣ်ခဲလၢာ်ခဲဆ့ တၢ်ဂ့ၢ်ခါအံၤ တဘၣ်ဃးဝဲဒၣ်ဒီး ပတဲဒ်လဲၣ် အဝဲဖၣ်ဘၣ် မ့ၢ်ဝဲပှၤတဂၤအတၢ်မၤန့ၣ်လီၤ. ကၠီၣ်တဲၣ် တၢ်ကစီၣ်ကွဲးဝဲဒၣ်ကအံၤနီၤ တၢ်ဂ့ၢ်တၢ်ကျိၤလၢကဲထီၣ်သးလၢဘၣ်ဃးလၢ တၢ်ဂုၤထီၣ်ကသီထီၣ် ဘျီၣ်ကရူၢ်ဖိတဂၤ ဘၣ်ဃးလၢစိၤချါ အတၢ်ဂ့ၢ်တၢ်ကျိၤန့ၣ်နီၤ အဝဲန့ၣ်မ့ၢ်စ့ၢ်ကီးဝဲဒၣ်စီၤစီၤအဖိခွါတဂၤစ့ၢ်ကီး အဝဲကဲဝဲဒၣ်စီၤကၠီ ပကတဲမးနီၤ, စီၤအီဘီတီဝံၤ စီၤကၠီဝံၤလီၤ စီၤစီၤထီၣ်လၢန့ၣ်မး ထ့စဘးထီၣ်တပတီၢ်တပတီၢ် တတဲလၢၤဘၣ် မ့ၢ်တဲနၤအါထီၣ်နီၤ, အဝဲဒၣ်န့ၣ် မ့ၢ်ဝဲဒၣ်ပှၤလၢအမၤထံရူၢ်ကီၢ်သဲးလၢအမံၤဒိၣ်သၣ်တုၤ တဲဝဲဒၣ်ဒုးအိၣ်ထီၣ်ဝဲဒၣ် တၢ်စုဆူၣ်ခီၣ်တကး မၢဝဲဒၣ်အပျဲၢ်န့ၣ်ဃုဂၤ လဲၤ အမၤဒၢၣ်ဝဲဒၣ် တီဆီဒီတဂၤနီၤ ဖဲလၢ အဝဲလဲၤအိၣ်ခိးပှၤဆွံမဲဆၢကတီၢ်န့ၣ် တၢ်ပှၤဆွံမဲန့ၣ် အဝဲဒၣ် တၢ်ဟံးတၢ်ဘံၣ်တၢ်ဘၢကဘၣ်အိၣ် မ့တမ့ၢ်တီဆီဒီဘၣ် ကဘၣ်မ့ၢ်ဖူထီ ကဘၣ်မ့ၢ်ယ့သးလၢဖူထီတပၤ အိၣ်ခံခါလီၤ. အဃိန့ၣ် တဝံဝဲဒၣ်လၢတၢ်ဆွံမဲအလီၢ်န့ၣ် တၢ်ဃုထၢခိၣ်နၢ်အလီၢ်န့ၣ် တဲဝဲဒၣ်နီၤ တၢ်လီၢ်တၢ်ကျဲန့ၣ် တဲဝဲဒၣ် ပကတဲမးလၢ ဟီၣ်ကဝီၤနီၣ်ဂံၢ်နွံ ဒီး ဒူသဝီနီၣ်ဂံၢ်န့ၣ်ခံ ကိးဝဲဒၣ်လၢ ဖးဝိ တမ့ၢ်ဖးဝီဘၣ်နီၤ ဖးဝိ ဒီးအဖၢမုၢ် လၢဝ့ၢ်ပူၤလီၤ စိခလး စိခလးဒုးတၢ်မံၤဒိၣ်သၣ်တုၤက့လီၤနီၤ အိၣ်လၢပီၣ်လဲၣ်နံၤနီၤ. အဃိသတးန့ၣ် တဲဝဲဒၣ်ကအံၤနီၤ တၢ်တမံသူၣ်မံသးအီၤဘၣ်န့ၣ် ခီဖျိဝဲဒၣ်လၢ ပှၤဟ့ၣ်ပလီၢ်အီၤ နပျဲၢ်န့ၣ် မ့ၢ်ဟဲဒိတၢ်ဂီၤတဂ့ၤ. တၢ်ဂ့ၢ်န့ၣ် ကဲထီၣ်သးလၢ 11 သီ ဖဲတၢ်ဆွံမဲဆၢကတီၢ် 11 သီ တလါညါအံၤလီၤ. လါမ့ၤတလါညါအံၤလီၤ လါပူၤကွံာ်နီၤ. အဃိသတးန့ၣ် သးတမုာ်ဘၣ်ဒီး မၢလီၤဝဲပျဲၢ်ဃုဂၤ လဲၤထူတံၢ်ယီၣ်ပျၢ်ဝဲဒၣ် ပၢၤကီၢ်တီဆီဒီတဂၤန့ၣ်ဒီး ဘၣ်ဒိနးဝဲန့ၣ်နီၤ. တၢ်ဂ့ၢ်တၢ်ကျိၤန့ၣ် အဝဲဒၣ်တနံၤညါအံၤခီဒီး အဝဲ စီၤစီၤလီၢ်လံၤ ထၣ်နံၣ်ဖိဆါယနါနီၤ ပကတဲမးလၢပနၢ်လီၢ်လံၤ အဝဲဒၣ်ဟဲပာ်ဖျါထီၣ်ဝဲဒၣ် လၢ မၤတံၤဆိ online တဲဝဲဒၣ် တၢ်ဂ့ၢ်တခါအံၤ ပကယုၢ်မးအမံၤလၢတၢ်ဂ့ၢ်လၢအကဲထီၣ်သးတခါအံၤန့ၣ် တဘၣ်ဃးဘၣ်ထွဲဒီးဖးတံၢ်ဘၣ်, ဒီးဖးဘၣ်. အခီပညီန့ၣ် တၢ်မၤတခါအံၤန့ၣ် မ့ၢ်ဒၣ်ပှၤတထဲတဂၤအတၢ်မၤန့ၣ်လီၤ. အဝဲဒၣ်န့ၣ် တဲဝဲဒၣ် เป็นเรื่องส่วนบุคคล ကကဲဝဲဒၣ်တၢ်သူၣ်ထီၣ်သး သးထီၣ်ဖဲအဆၢကတီၢ်ဖဲ အဝဲပှံၢ်ထီၣ်ခါ ယမ့ၢ်ခိၣ်မ့ၢ်နၢ်တဂၤက့ဒီးနီၤ, ဒီးယမၢပှၤလဲၤဒိတၢ်ဂီၤဒီး နနီၢ်စံၣ်ထီၣ်နီၢ်ကီၢ်ဒုး အဂ့ၢ်အကျိၤအိၣ်ဒၣ်ဃီ လဲၤဒိတၢ်ဂီၤဒုးတန့ၢ်ဘၣ်. ပကတဲမးလိၤလိၤ တၢ်လီၢ်တၢ်ကျဲလၢ ပှၤဆွံမဲ ပှၤလဲၤကွဲးလီၤဃုထၢခိၣ်နၢ် ပှၤမ့ၢ်ဟ့ၣ်နၤမးန့ၣ် နမ့ၢ်ဒိတၢ်ဂီၤန့ၣ် ပှၤကဟ့ၣ်နၤဒီး လံာ်တဘ့ၣ်လၢနဘၣ်စဲးလီၤလၢ နကသူအီၤလၢတၢ်မတၤဒုးအဂ့ၢ်အကျိၤလဲၣ်. အဃိန့ၣ် ကဘၣ်အိၣ်ဝဲလၢတၢ်ဘျၢအပူၤကန့ၣ်နီၤ. နမ့ၢ်ပျၢ်လီၤလၢ media အပူၤသ့ၣ်တဖၣ်န့ၣ် ပှၤတဟ့ၣ်နၤခွဲးဘၣ်. ဒီး နဒိလံ နဆဲးလီၤနမံၤလံ နမ့ၢ်ပျၢ်လီၤကဒီးလၢ media ပူၤန့ၣ် အဝဲဒၣ်န့ၣ် ကမ့ၢ်ဝဲဒၣ်နတၢ်ကမၣ်လၢပှၤဟံးနတၢ်ကမၣ်အိၣ်ဒီး ထံရူၢ်ကီၢ်သဲးဒီးထံကီၢ်တၢ်ဘျၢ စဲသး ပကိးယလဲၣ် ဝဲဒၣ် သဲစးတၢ်ဘျၢစ့ၢ်ကီး အဝဲအုၣ်ခီၣ်စ့ၢ်ကီးတၢ်ဂ့ၢ်ဝဲန့ၣ် စးထီၣ်လၢ ပှၤတဖုပှၤတကရၢမ့ၢ်ဂ့ၤ ဒီးပှၤတဂၤမ့ၢ်ဂ့ၤန့ၣ် အတၢ်အုၣ်ခီၣ်အိၣ်ဝဲဒၣ်န့ၣ်လီၤ. ဒီးခိၣ်နၢ်တဂၤလၢယ interview ဘၣ်အီၤန့ၣ် လၢပကိးလၢ ท่าน สส ท่านนิพนธ์ နီၤ อดีต สส တဂၤလၢအပူၤကွံာ်န့ၣ် တဲဝဲဒၣ် ယပာ်ဖျါထီၣ်လိၤလိၤလီၤ ပတနၢ်ပၢၢ်ဘၣ် တဘၣ်ဃးဒီး ဖးတံၢ် ဘၣ် တၢ်မၤဒၢၣ်ဝဲဒၣ်ပၢၤကီၢ်တဂၤအံၤ ဖဲတၢ်ဆွံမဲအဟီၣ်ကဝီၤအလီၢ်ဝဲန့ၣ် တဘၣ်ဃးဒီးဖးဘၣ်နီၢ်ကီၢ်လီၤ. ဒီး သးကကတိၤသကိး သးတတဲသကိးဘၣ်တၢ်ဒီးဖးနီတထံၣ်ဘၣ်နီၤ သနာ်က့ဒီး အတၢ်ကမၣ်ဒီးအတူၢ်ဒၣ်ဝဲ နီၤ တၢ်လၢအမၤဝဲသ့ၣ်တဖၣ်ဒီး ထံကီၢ်တၢ်ဘျၢဟ့ၣ်အီၤတၢ်ကမၣ် သ့ပှဲၤထံၣ်လဲၣ်မး အဝဲဒၣ်ကတူၢ်ဒၣ်ဝဲန့ၣ်လီၤ. အဝဲဒၣ်မ့ၢ်ဝဲပှၤ ပကတဲယလဲၣ် တၢ်သူၣ်ဒိၣ်သးဖျိး အတၢ်ဆၢတဲာ်နီၤ တဘၣ်ဃးဝဲဒၣ်ဒီး ประชาธิปัตย์ တဘၣ်ဃးဝဲဒၣ် Democrat အဖးဘၣ်န့ၣ်လီၤ. အဝဲဒၣ်ပဝဲၢ်ကၠီ ท่านนิพนธ์ ဆါယနါ ပာ်ဖျါထီၣ်ဝဲဒၣ် ယကကိးမးလၢဝဲၢ်ကၠီဘၣ်မတၤဒ်လဲၣ်နီၤ ဒီး ပ ပတဲမးပှၤဖးဒိၣ်ဖးထီတဂၤညါ, သနာ်က့ဒီး ဝဲပအိၣ်လၢကစၢၢ်ခိၣ်ကျိကျါဒီး ပသ့ၣ်ညါထံၣ်လီၤဘၣ်သးဒီး ပရ့လီၤဘၣ်သးဒီး ပလဲၤအီၣ်တကံၢ်အီၣ်တကိးသးဒီး အဝဲဟဲတုၤလၢ ယဟံၣ်ယဃီ အဝဲကိးယၤလၢပုၢ်, ပှၤန့ၣ် ပကတဲလိၤလိၤ တပာ်သူၣ်ပာ်သး တပာ်ဒိၣ်သူၣ်ဒိၣ်သးတၢ်နီတမံၤဘၣ်. ဟဲလၢကစၢၢ်ခိၣ်န့ၣ် ဘံယၤမးတအီဘၣ်, မၤဝဲဒၣ်လၢသုးဝါလၢ အီလိာ်ကွဲတဒိၣ်တဆံးဒီး ဒူဖိသဝီဖိဒီးမုၢ်ဖးတံၢ်သ့ၣ်တဖၣ်, အဝဲဒၣ်န့ၣ် မ့ၢ်ပှၤတဂၤလၢ အဝဲဒၣ်ပကတဲယၤလဲၣ် အနၢ်ပၢၢ်တၢ်အိၣ်သးခဲလၢာ်ခဲဆ့, အဝဲဒၣ်န့ၣ် အတၢ်စံးတၢ်ကတိၤပာ်ဖျါထီၣ်ဝဲဒၣ် တဘၣ်ဃးဘၣ်နီၤ တဲဝဲဒၣ်နီၤ. ဒီးတဆိကမိၣ်ပာ်သူၣ်ပာ်သးနီတမံၤဘၣ် တဲဝဲလၢတၢ်ဂ့ၢ်ယၤန့ၣ် ကကဲထီၣ်သးနီၤ. အဝဲဒၣ်အံၤ ကၠီၣ်တဲၣ်ကိးဝဲလၢ อดีต สส. ท่าน ธนิพนธ์ กล่าว န့ၣ်မ့ၢ်နီၤ. အဃိသတးန့ၣ် ပကတဲဒ်လဲၣ် အဝဲဒၣ်မ့ၢ်ဒ်ပှၤဟ့ၣ်ကူၣ်ဟ့ၣ်ဖးတၢ်ပတီၢ်ဖးဒိၣ်တဂၤလၢ พรรค Democrat အပူၤ လၢကီၢ်ကၠီၣ်တဲၣ်အပူၤနီၤ. အဝဲဒၣ်န့ၣ် ပမ့ၢ်ကွၢ်က့ၤန့ၣ် မ့ၢ်သ့ၣ်ခိၣ်ဖးဒိၣ်တဂၤဒီး ပက့ၤကွၢ်က့ၤလၢအတၢ်အိၣ်သးလၢအလီၢ်ခံအမါမ့ၢ်ဂ့ၤ မ့ၢ်ပှၤခိၣ်ပှၤနၢ်ဖးဒိၣ်ပှၤဒိၣ်ပှၤထီအဖိလီၤ. အဃိသတးန့ၣ် ပကတဲဒ်လဲၣ် တၢ်ဂ့ၢ်ကဲထီၣ်သးဝဲန့ၣ် ကမ့ၢ်ဝဲဒၣ် game လၢထံရူၢ်ကီၢ်သဲးတခါလၢပှၤအဲၣ်ဒိးမၤဟးဂီၤဝဲဒၣ် ဖါတံၢ်တဖုအံၤဧါ ပတဲတဘၣ်ဘၣ် နီၢ်ကီၢ်ခီဒု တၢ်အ့ၣ်လိာ်သးပတီၢ်ဝဲအံၤန့ၣ် အပၢ်ကဲ စီၤစီၤ အဖိကဲ စီၤကၠီ အဝဲဒၣ်တကြၢးလၢကမၤဝဲဒၣ်တၢ်ဒ်အံၤဘၣ်. ဒီးခံမံၤတမံၤပှၤလၢအကဲဝဲဒၣ်ပၢၤကီၢ်တဂၤလၢလဲၤပၢၤတၢ်န့ၣ် တၢ်သံကွၢ်အိၣ်ဒီးကမၣ် တၢ်ကမၣ်တအိၣ်ဘၣ် ခီပညီဘၣ်တြီဝဲနီၤ ဟဲလီၤတဂ့ၤ ဟဲဒိတၢ်ဂီၤတဂ့ၤ တၢ်ဂ့ၢ်တခါအံၤ အခီပညီ ယအိၣ်ဒီး ပှၤဟ့ၣ်ယၤတၢ်ကလုၢ်လၢယကဘၣ်ပၢၤဃာ်တၢ်ဘံၣ်တၢ်ဘၢတခါအံၤလီၤ. ပှၤကဟဲလီၤနုာ်ဃီဒုတန့ၢ်ဘၣ်. အဝဲတဲဝဲဒၣ်လၢအမူဒါဖီခိၣ် ဘၣ်ဆၣ်သနာ်က့လၢ degree power လၢအအိၣ်လၢ leader အပူၤန့ၣ် အဝဲ တၢ်ဘၣ်ထံးအီၤနၤဧၢ ဒီပုၢ်ဝဲၢ်နီၤ တၢ်ဘၣ်ထံးအီၤဆူၣ်တလၢအဃိသတးန့ၣ် တူၢ်ဝဲတကဲက့ဘၣ်ဒီး မၢပှၤလဲၤသိၣ်က့ၤသီက့ၤတစဲး ယဆိကမိၣ်သးလၢခံဒု အဝဲဒၣ်ကနၢ်ပၢၢ်အါထီၣ်ဝဲတစဲးနီၤ. နီၢ်ကီၢ်တၢ်ဒ်တကြၢးကဲထီၣ်သးဘၣ် နီၢ်ကီၢ် ပတဲမၤလိလိ ယကတဲပှဲၤအံၤလီၤ တဲအါတဲသ့ဘၣ် အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဒီပုၢ်ဝဲၢ်ကညီဖိကိးဂၤဒဲး ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိ ပတၢ်ပၢတၢ်ပြးလၢကစးထီၣ်သးခါဆူညါနီၤ မ်တၢ်ကစီၣ် ဒီးတၢ်ပဲာ်ထံနီၤဖးလၢယကတိၤလီၤသ့ၣ်တဖၣ်န့ၣ် ကကဲထီၣ်ဒၣ်ဝဲဒၣ်တၢ်ဒိတၢ်တဲာ်တၢ်မၤလိလၢ ယဒီပုၢ်ဝဲၢ်ကညီဖိသ့ၣ်တဖၣ်အဂီၢ် ဟံးန့ၢ်တၢ်မၤလိ ယကတိၤတၢ်လိၤလိၤလီၤနီၤ. တၢ်ကစီၣ်အိၣ်ဒီး အါတက့ၢ် ပှၤကတိၤဘူၣ်တအါဘၣ် ပှၤလၢအကတိၤတၢ်ကစီၣ်န့ၣ် တနီၤနီၤဒီးကတိၤဘူၣ် နာ်က့ခီဒု ပျၢ်လီၤဝဲဒၣ်လၢအကျိၤကျဲကါဃၢၤမးနီၤ. ဒီးပှၤလူၤဖီၣ်ဒီးအိၣ်က့ၤ ဘၣ်ဆၣ်သနာ်က့နီၤ ပဟဲကတိၤဒ်အံၤန့ၣ် တမ့ၢ်လၢကမူၤအကမၣ်တအိၣ်ဘၣ်. ဒီးပှၤဆဲးဖိအိၣ်ယၤ ပှၤတဲက့ၤယၤတဂၤ နကတိၤထံရူၢ်ကီၢ်သဲးဘၣ်ဒိခိၣ်ဘၣ်ဒိနၢ်, ယတဲအီၤဘၣ်ဒိအပီၢ်ယၤလဲၣ် ယတဲပီၢ် ပှၤတၢ်ကစီၣ်သန့အခံလီၤ. လၢ ယိၤအီၤနီၤ လၢ အဝဲဒၣ်တပာ်ဖျါထီၣ်မံၤဘၣ် ယကးမံၤတတဲယၤဘၣ်. အဃိသတးန့ၣ် လၢခံဘျီန့ၣ် ယတဲအီၤ ယတပာ်ပတုာ် ယတၢ်ကျဲးစၢးအဝဲအံၤဘၣ်. ဒီးမ့ၢ်သ့န့ၣ် ယကအဲၣ်ဒိးကတိၤအါထီၣ်, ယအဲၣ်ဒိးကတိၤသကိးဒီးယထံနီၢ်ဆိဒံး ယတဲ အခါခါန့ၣ် ထဲတဂၤလီၤ. အဃိသတးန့ၣ် ပကတိၤမ့ၢ်တန့ၢ်ဘၣ် နထံနကီၢ် နတၢ်သဘျ့ အိၣ်ဖဲလဲၣ်, နတၢ်မံမီၢ်တိာ်ပာ် အိၣ်ဖဲလဲၣ် ဒီပုၢ်ဝဲၢ်သ့ၣ်, နကတိၤမ့ၢ်တသ့ဘၣ် ပကတဲမၤလိၤလိၤနီၤ. အဝဲဒၣ်န့ၣ် အါထီၣ်တစဲးဖိ ဝံသးစူၤ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.